ဂီၤန့ၣ် ဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ကိးဂၤဒဲးန့ၣ်တက့ၢ်. တဟါညါအံၤ အဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤ ဒီးတၢ်လၢ ပသ့ၣ်ညါသ့ၣ်တဖၣ် နာ်က့ တၢ်ဂီၤမူဝဲယဟံးန့ၢ်လၢအဝဲခ့သံန့ၣ်အပူၤမ့ၢ်နီၤ, ဒီးအဝဲန့ၣ်စ့ၢ်ကီးဒီးအဝဲ ပထံၣ်ဘၣ်လၢ တၢ်ကစီၣ်ဒုးဟးထီၣ်ဒီဒိၣ်ဒီထၢလီၤ. အဝဲန့ၣ်တၢ်တခါန့ၣ် ယအဲၣ်ဒိးတဲပျးသု ဘၣ်ဃးလၢကရံၣ်နံၣ် operation လၢအဝဲန့ၣ် ဝါလွံၢ်ဖျၢၣ်မ့ၢ်နီၤ, ဝါလွံၢ်ဖျၢၣ်တၢ်ဒုးတၢ်ယၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ပထံၣ်လၢ အဝဲ အိၣ်တသီခံသီလံမ့ၢ်နီၤ, သၢသီလွံၢ်သီလံန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါ ယဟံးန့ၢ်လၢခ့သံ media ပူၤ, ဒီးတၢ်ဂ့ၢ်တၢ်ကျိၤခံခါတခါ လၢယအဲၣ်ဒိးတဲန့ၣ် အဝဲ ဘၣ်ဃးလၢ ပကတဲလၢ MNDAA အတၢ်အိၣ်သး, အတၢ်အိၣ်သး လၢတနံၤညါအံၤ လၢခ့သံ media ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဂၤတခါ ယအဲၣ်ဒိးပာ်ဖျါထီၣ်က့ၤဝဲဒၣ် ရခၢၣ် ဒီးအဝဲန့ၣ် ကဆ့ၣ်တၢ်အိၣ်သး တစဲးဖိန့ၣ်လီၤ. ဒီးဆူညါတခါ ယအဲၣ်ဒိးပာ်ဖျါစ့ၢ်ကီးဝဲဒၣ်လၢအဘၣ်ထွဲဘၣ်ဃးဒီး ပကတဲဒ်လဲၣ်လၢ အဝဲ CN ခီပညီန့ၣ် CNF မ့ၢ်နီၤ ချင်း PDF အဝဲန့ၣ် အတၢ်အိၣ်သးဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒီးတၢ်စုကဝဲၤသ့ၣ်တဖၣ်အံၤ တၢ်မၤန့ၢ်အီၤဂီၢ်မုၢ်ဂီၢ်ပၤန့ၣ်လီၤ. ဒီးပထံၣ်ဘၣ်လၢအဝဲန့ၣ် ပယီၤသုး တၢ်ဒုးကဲထီၣ်ဖဲလွဲၢ်ကီၢ်အဝ့ၢ်ပူၤန့ၣ် ပယီၤအသုးန့ၣ် ဟဲခးတၢ်ကဘီယူၤဖးရၣ်ညါ, ဒီးနဂါတၢ်ဖိတၢ်လံၤန့ၣ် ပှၤမၤန့ၢ်အီၤဖးရၣ်ညါဒီဒူၣ်ဒီထၢလီၤ. ဒီးပယီၤအသုးန့ၣ် တုၤလၢပှၤခးအီၤ ပှၤနုာ်လီၤခးဝဲဒၣ်လၢကဆ့ၣ် ဖဲလွဲၢ်ကီၢ်န့ၣ် အဝဲ ပကတဲလဲၣ် ခီၣ်ချ့သုးရ့ၣ်န့ၣ် အဝဲ ပကတဲ သံဖးအါညါမး, သံဝဲဒၣ်ပှၤခဲလၢာ်န့ၣ် သံဝဲဒၣ် 111 ဂၤ, အဝဲန့ၣ်ပန့ၢ်ဘၣ်လၢ တၢ်ကစီၣ်န့ၣ် KNDF ထုးထီၣ်ဝဲဒၣ်တရားဝင် အတၢ်ပာ်ဖျါန့ၣ်လီၤ. ဒီးတကတီၢ်ဃီ ပထံၣ်ဘၣ်စ့ၢ်ကီးလၢအဝဲန့ၣ် ပယီၤအသုးသ့ၣ်တဖၣ် ဟဲက့ၤဟ့ၣ်လီၤသး 30 ဘျဲၣ်, ဟဲက့ၤဟ့ၣ်လီၤသး 30 ဘျဲၣ်, ဟဲက့ၤဟ့ၣ်လီၤသး 30 ဘျဲၣ် ဒီးအဝဲန့ၣ် ပှၤတမၤတၢ်နီတမံၤဘၣ်, ပထံၣ်လၢတၢ်ဂီၤမူပူၤန့ၣ် အဝဲပှၤကိးအီၤလၢ ဟဲက့ၤစံၣ်ထီၣ်, သုမ့ၢ်ဟဲက့ၤစံၣ်ထီၣ်န့ၣ် ပတမၤကီမၤခဲသုဘၣ်, ပတမၤကီမၤခဲသုဘၣ်, ဒီးအဝဲန့ၣ်န့ၣ် ပကဟ့ၣ်သုတၢ်ခွဲးတၢ်ယာ်လီၤ. အဃိသတးန့ၣ် အဝဲကိးထီၣ်ဝဲဒၣ်လၢ ခီပညီန့ၣ် မ့ၢ်ဟဲက့ၤထီၣ်န့ၣ် ကဘၣ်ပာ်လီၤကွံာ်အကျိလၢတၢ်ကိးပူၤ, ဒီးအဝဲသ့ၣ်တဖၣ်န့ၣ် ဟဲက့ၤထီၣ်ဝဲဒၣ်န့ၣ်လီၤ. ဒီးတၢ်စုကဝဲၤသ့ၣ်တဖၣ်န့ၣ် ပှၤန့ၢ်ဘၣ်အါအါဂီၢ်ဂီၢ် ပတဲသ့လီၤ. ဒီးပယီၤသုးန့ၣ်သံ 110, ပယီၤသုးန့ၣ်သံဝဲဒၣ် 110, ဒီးတကးဒံးဘၣ်န့ၣ် လၢအဝဲန့ၣ် CD ဖဲလါတမါ CDM သ့ၣ်တဖၣ် ဒ်သိးအဝဲန့ၣ် တက္ကသိုလ် အဝဲန့ၣ်သရၣ်သမါသ့ၣ်တဖၣ် ပှၤနုာ်လီၤခးအီၤ, ပှၤနုာ်လီၤခးတၢ်ဝံၤဒီး အဝဲန့ၣ်ပှၤလဲၤထုးထီၣ်ကီး ဒ်သိးခီပညီအိၣ်ဃာ်လၢပယီၤတၢ်ပၢတၢ်ဆှၢ ပယီၤတၢ်တီကရိၣ်မဲဖီလာ်သ့ၣ်တဖၣ်န့ၣ် အဝဲ ပှၤလဲၤနုာ်လီၤခးဒီးပှၤထုးထီၣ်အီၤန့ၣ်မ့ၢ်နီၤ, ပှၤထုးထီၣ်ကီးန့ၢ်ဝဲဒၣ် ဒီဒူၣ်ဒီထၢဒီး professor မ့ၢ်တၢ်မနုၤ အဘၣ်မၤခးသ့ၣ်တဖၣ်န့ၣ်, အဃိသတးန့ၣ် စီၤမ့ထိတက့ၢ်နၢ်ဝဲဒၣ်လၢတၢ်ဂ့ၢ်တၢ်ကျိၤအဝဲန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် ခီပညီပာ်ဒ့ၣ်ပာ်ကမၣ်ဝဲဒၣ် ကရံၣ်နံၣ်လၢတၢ်လဲၤခးဝဲဒၣ် ခီလ့ၣ်ကၠိန့ၣ်လီၤ. နခီလ့ၣ်ကၠိန့ၣ် ခီဖျိလၢဘၣ်မနုၤဃိဘၣ်လဲၤခးဝဲလဲၣ်န့ၣ် ခီဖျိလၢအဝဲန့ၣ် ပယီၤအသုးလၢတၢ်မၤဆီဆီသ့ၣ်တဖၣ် အလဲၤအခါ လဲၤနုာ်လီၤအိၣ်ဝဲဒၣ်ဖဲန့ၣ် ဒီးအိၣ်စ့ၢ်ကီးဒီး ပကတဲလဲၣ်အတၢ်သိၣ်တၢ် ခီပညီန့ၣ် အိၣ်စ့ၢ်ကီးဒီးအတၢ်လဲၤပာ်လီၤဝဲဖဲန့ၣ် ဒီးအဝဲန့ၣ် ခီပညီဟံးဝဲခံခါ အတၢတခါန့ၣ် ဟံးတၢ်ဘံၣ်တၢ်ဘၢ ခံခါတခါန့ၣ် ဒ်သိးလၢအဝဲန့ၣ် ပှၤသုတအိၣ်ဖဲန့ၣ်တဂ့ၤ ခီပညီန့ၣ် ဒ်သိးပှၤသုတလဲၤခးဝဲဒၣ် ပှၤအိၣ်ဖဲန့ၣ်သ့ၣ်တဖၣ် လဲၤဒီသဒၢသးလၢကမျၢၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တုၤလၢပှၤလဲၤနုာ်လီၤတဘျီဃီန့ၣ် အဝဲပှၤမၤန့ၢ်ဝဲဒၣ် အတၢ်လီၢ်တၢ်ကျဲ ဒီးပှၤမၤန့ၢ်ဝဲဒၣ်အတၢ်စုကဝဲၤ ဒီးပှၤမၤန့ၢ်စ့ၢ်ကီးဒၣ်ကစူၤကစၢ် ဒီးတနီၤနီၤလၢအအိၣ်တ့ၢ်လၢတၢ်ကိးသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤအသးန့ၣ်လီၤ. အဝဲန့ၣ်တၢ်ကစီၣ်တနံၤညါအံၤ ပာ်ဖျါထီၣ်ဝဲဒၣ် ဒီး video file န့ၣ်လီၤ. ဒီးတကတီၢ်ဃီ ပထံၣ်ဘၣ်လၢ ပယီၤသုးစ့ၢ်ကီးလၢ MNDAA သ့ၣ်တဖၣ် လၢကိးကါတပၤနာ်က့န့ၣ် အဝဲ ပာ်ဖျါထီၣ်ဝဲဒၣ်လၢ MND န့ၣ် ပာ်ဖျါထီၣ်ဒၣ်လၢပယီၤလၢအိၣ်လၢခုဝ့ၢ်ပူၤသ့ၣ်တဖၣ်န့ၣ် ကဘၣ်ဟဲက့ၤထီၣ်, မ့ၢ်တဟဲက့ၤထီၣ်ဖဲန့ၣ် တၢ်က ခီပညီတၢ်ကဟံးနၣ်ရံၣ်ဒီးတၢ်ကနုာ်လီၤဒုးအီၤန့ၣ်လီၤ. တၢ်မ့ၢ်တသးလီဝဲဒၣ်တၢ်သူၣ်ကံတၢ်ကၠီ, မ့ၢ်တသးလီဝဲဒၣ် တၢ်ရၤသူၣ်ရၤစီၤဒီး မ့ၢ်တသးလီဝဲဒၣ် တၢ်သံတၢ်ပှၢ်သ့ၣ်တဖၣ်န့ၣ် ကဘၣ်ဟဲက့ၤဒ်သိးပှၤတဖုမ့ၢ်နီၤ, ဟဲက့ၤထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ် အိၣ်ပာ်ယလံလၢလၢပှဲၤပှဲၤလံန့ၣ်လီၤ. ဒီးတကတီၢ်ဃီ တၢ်ဒုးတၢ်ယၤန့ၣ် ပကွၢ်ခဲအံၤန့ၣ် ဆူၣ်လၢတၢ်လီၢ်ကိးကပၤဒဲးလီၤ. ဒီးတနံၤညါအံၤန့ၣ် လၢအဝဲန့ၣ် ရခၢၣ်ကီၢ်န့ၣ် ပထံၣ်ဘၣ်လၢပယီၤန့ၣ် ခးလီၤဝဲကျိဖးဒိၣ် ဒီးဘၣ်သံဝဲ ရခၢၣ်အထံဖိကီၢ်ဖိ အကမျၢၢ်သ့ၣ်တဖၣ်အိၣ်စ့ၢ်ကီး ဒီးဘၣ်သံဝဲဒၣ် ပကတဲလဲၣ် မ့ၢ်ပှၤဆၢတၢ်ဖိဒီးပတသ့ၣ်ညါအီၤ နာ်က့မ့မ့ၢ်လၢ ပယီၤ ထံဖိကီၢ်ဖိကမျၢၢ်ဟီဒီးသံ အဘၣ်ဒိန့ၣ်အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. အဝဲန့ၣ်တၢ်ကစီၣ်လၢပအဲၣ်ဒိးပာ်ဖျါန့ၣ်တခါ အဝဲန့ၣ်တခါ ဒီးတကတီၢ်ဃီန့ၣ် ဒ်သိးလၢ ကချ့ၣ်တပၤစ့ၢ်ကီး ခဲအံၤန့ၣ် တၢ်ဒုးဖးဆူၣ်ညါ တၢ်ဒုးဆူၣ် ဒီး ဖဲကၠီမဲန့ၣ် ပထံၣ်ဘၣ်လၢ တၢ်ဒုးဆူၣ်အဃိသတးန့ၣ် ပယီၤလဲၤခးလီၤလၢကဘီယူၤခးဝဲဒၣ်ဘၣ်ပှဲၤပှဲၤဃီ ဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါ တၢ်ဘိးဘၣ်သ့ၣ်ညါတခါလၢပအဲၣ်ဒိးတဲဖျါထီၣ်န့ၣ်လီၤ. အဝဲတၢ်ကစီၣ်ဒုးအိၣ်ပာ်လံမ့ၢ်နီၤ. ဒီးဆူညါတခါ တၢ်လၢယအဲၣ်ဒိးတဲခီန့ၣ် ပှၤကိးဖုဒဲး ကရံၣ်နံၣ်မ့ၢ်ဂ့ၤ ကချ့ၣ်မ့ၢ်ဂ့ၤ ဝါမ့ၢ်ဂ့ၤ တၢ်မနုၤပှၤကိးဖုဒဲးပှၤကညီမ့ၢ်ဂ့ၤန့ၣ် မုၢ်တနံၤန့ၣ် အကစၢ်ကီၢ်န့ၣ် ခီပညီအကစၢ်ကီၢ်န့ၣ် အဝဲပတဲလၢ အကစၢ်ကီၢ်န့ၣ် အဝဲ ပထံၣ်ဒီးပနၢ်ပၢၢ်လၢကဘၣ်ဆဲးလီၤက့ၤနီၣ်တယၢ် လၢအကစၢ်ကီၢ်ဒၣ်ဝဲ စုာ်စုာ်န့ၣ် ပတဲသ့ ပတဲဘူးပတဲဘၣ်နီၤ. နကစၢ်ကီၢ်ဒၣ်ဝဲ နမ့ၢ်တဆဲးလီၤနီၣ်တယၢ်န့ၣ် အဝဲတကဲထီၣ်နကီၢ်မး ကဲဒၣ်ပယီၤကီၢ်လီၤ. အဃိသတးန့ၣ် ပထံၣ်ဘၣ်လၢ ရခၢၣ်တနံၤညါအံၤန့ၣ် အဝဲ ရခၢၣ်တမ့ၢ် ဆ့ တနံၤညါအံၤန့ၣ် အဝဲ လဲၤဆဲးလီၤက့ၤအကစၢ်နီၣ်တယၢ် လဲၤဆဲးလီၤက့ၤ အဝဲန့ၣ်န့ၣ် အကစၢ်နီၣ်တယၢ် ဆ့ဒီကလုာ်အနီၣ်တယၢ်လၢ အထံလီၢ်ကီၢ်ပူၤဒၣ်ဝဲ လၢတိၤလိၤစဲဘူးဖးဒိၣ်အလိၤန့ၣ် ဆဲးလီၤက့ၤဝဲဒၣ် အနီၣ်တယၢ်န့ၣ်လီၤ. ဒီးကတီၢ်ခဲအံၤန့ၣ် ပထံၣ်ဘၣ်စ့ၢ်ကီးလၢ အဝဲသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ် ဆှၢထီၣ်ဆှၢလီၤဝဲဒၣ် ဒ်သိးလၢပှၤမၤ CDM သ့ၣ်တဖၣ်န့ၣ် ဒ်တၢ်ဂီၤပူၤအသိးန့ၣ် ပှၤလၢဟဲက့ၤသ့ၣ်တဖၣ်န့ၣ် တိၤလိၤမုၢ်ခီဆၢမုၢ်ဒီးတီထီၣ်ဝဲလၢကါ ဒီးဆှၢဝဲဒၣ်တၢ်လီၢ်လၤသဒၢ ဆှၢဝဲဒၣ်တၢ်လီၢ်လၤဘၣ်န့ၣ် ပတဲသ့လီၤ. အဃိသတးန့ၣ် ပုၢ်ဝဲၢ်မုၣ်ခွါသ့ၣ်တဖၣ် ကညီဖိ ပနၢ်ပၢၢ်လၢမုၢ်တနံၤ ကညီဖိကဆဲးလီၤက့ၤ အနီၣ်တယၢ် ကညီဖိ ဒ်အအိၣ်ဒီးအတၢ်ရဲၣ်တၢ်ကျဲၤ လၢမုၢ်တနံၤပကဘၣ်ပၢဘၣ်က့ၤပလီၢ်က့ၤပသးန့ၣ် အဝဲ မ့ၢ်ဒၣ်ကညီဖိကိးဂၤဒဲးအမူဒါလီၤ. ကညီကီၢ်ပူၤ ကညီနီၣ်တယၢ်ကဆဲးလီၤအသး, ကညီတၢ်အိၣ်သး ကဆဲးလီၤအသး, ကညီတၢ်အိၣ်သး ကလဲၤဒ်ကညီဖိတၢ်အိၣ်မူ ဒီးကလဲၤဒ်ကညီဖိအတၢ်အိၣ်သးအသိးန့ၣ် အဝဲန့ၣ် မ့ၢ်ဝဲဒၣ်ပတၢ်လၢပအဲၣ်ဒိးတဲ ဒီးမုၢ်တနံၤန့ၣ် ပနာ်သပှၢ်တၢၢ်မ့ၢ်နီၤ, ပကိးဂၤဒဲးလၢအလိၣ်ဘၣ်ဝဲတၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ကဘၣ်န့ၢ်ဘၣ်က့ၤဝဲ ဒ်အတၢ်လိၣ်ဘၣ်အသိး, ဒီးကဘၣ်န့ၢ်ဘၣ်က့ၤဝဲဒ်အတၢ်မိၣ်န့ၢ်သးလီအသိးန့ၣ်လီၤ. ပဆိကမိၣ်သးဒုး မုၢ်ကျဲးစၢးဒုးန့ၣ်န့ၣ် တၢ်ခဲလၢာ်န့ၣ် အိၣ်လၢတၢ်ကျဲးစၢးလီၤ. နကွၢ်ဖဲန့ၣ်ဆ့န့ၣ် အဝဲန့ၣ် အကစၢ်နီၣ်တယၢ်န့ၣ် ဟ့ၣ်ဝဲတၢ်ယူးယီၣ်လၢအကစၢ်ကီၢ်ဖိလံ. နမုၢ်တနံၤန့ၣ် ပဆိကမိၣ်သးလၢပှၤကညီနာ်က့ဒီး ကမၤဝဲကန့ၢ်ကသ့ ဒ်အံၤအသိးန့ၣ် မ့ၢ်ဝဲဒၣ်ပတၢ်မုၢ်လၢ် ဒီးပဝဲကိးဂၤဒဲးပတၢ်လိၣ်ဘၣ်တမံၤဃီ, ကလုာ်ဒူၣ်ဖိကိးဂၤဒဲးတၢ်လိၣ်နီၤ. တၢ်လၢယကတဲအီၤဒုးမ့ၢ်ဒၣ်ဒီးပှဲၤလီၤ. တၢ်ဘျုး.